ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ကပာ်ဖျါန့ၢ်သုတၢ်ကစီၣ်ဖိတယုၢ်မ့ၢ်နီၤ. တၢ်ကစီၣ်တခါန့ၣ် ဘၣ်ဃးလၢအဝဲဒၣ်ပဒိၣ်တီနံနီၤ လၢ KNU တကပၤ တဲဖျါထီၣ်ဝဲဒၣ်လၢတၢ်ကစီၣ်ပူၤမ့ၢ်နီၤ. ဒီးပထံၣ်ဝဲဒၣ်လၢခ့သံကွဲးဒၣ်လၢပယီၤကျိာ်အဃိန့ၣ်နီၤ ယက့ၤကွဲးကျိာ်ထံက့ၤလၢကညီကျိာ်နီၤ ဒ်သိးဒီးကညီဖိထံဖိကီၢ်ဖိတဖၣ်ကသ့ၣ်ညါဝဲဒီးကနၢ်ပၢၢ်ဆၢဝဲနီၤ. အဝဲသ့ၣ်တဲဝဲလၢပယီၤကျိာ်သ့ၣ်တဖၣ်မ့ၢ်နီၤ. အဃိန့ၣ် ဘၣ်မနုၤလဲၣ်န့ၣ် ပပှၤကလုာ်ဒုးခဲလၢာ်ဒုးတနၢ်ပၢၢ်ပယီၤကျိာ်ခဲလၢာ်ဘၣ်အဃိန့ၣ် ဒ်သိးဒီးကနၢ်ပၢၢ်ထွဲဝဲနီၤ. KNU တၢ်လဲၤကျဲနီၤ အဝဲဒၣ်လၢထံကီၢ်ဝဲၤကျိၤခိၣ် လၢပဒိၣ်တီနံတဲဝဲဒၣ်တၢ်မနုၤသ့ၣ်တဖၣ်လဲၣ်အဂ့ၢ်န့ၣ်လီၤ. ဒီးတၢ်ကွဲးလၢ အဝဲဒၣ်ခ့သံတၢ်ကစီၣ်ကွဲးဖျါဝဲန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. အတၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ် ပှၤလၢအဖံးတၢ်မၤတၢ်လၢသုးကီၣ်ကးအတၢ်ပၢဖီလာ်တဖၣ် တယံာ်ဘၣ်န့ၣ် ကဘၣ်သဂၢၢ်ဒီးတၢ်လီၤစုလီၤပလ့ၤခီဖျိ KNU အတၢ်ဟူးတၢ်ဂဲၤလၢတၢ်န့ၣ်အဃိ ဒ်သိးသုတဘၣ်ကွၢ်ဆၢၣ်မဲာ်ဒီး တၢ်အံၤတဂ့ၤအဂီၢ် ကပာ်တ့ၢ်ကွံာ်သုးကီၣ်ကးဒီး ကဟဲက့ၤပာ်ဖှိၣ်မၤသကိးက့ၤတၢ်ဒီးကမျၢၢ်အဂီၢ် ပဒိၣ်စီၤတီနံဟ့ၣ်ပလီၢ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢ အဝဲဒၣ်ခ့သံတၢ်ကစီၣ်ကွဲးဝဲဒၣ်န့ၣ်မ့ၢ်ဝဲဒၣ် KNU ဃုာ်ဒီးကမျၢၢ်ထံဖိကီၢ်ဖိခဲလၢာ် ပကဘၣ်ဒုးလီၤပှီၢ်သကိးဝဲ သုးကီၣ်ကးလၢအလီၤပှီၢ် ဟးဂူာ်ဟးဂီၤလၢတၢ်ကူးကပၤတဖုအံၤန့ၣ်လီၤ. လါနိၣ်ဝ့ဘၢၣ် 17 သီ 2023 တၢ်ဂ့ၢ်မိၢ်ပှၢ်လၢပဒိၣ်တီနံ ထံကီၢ်ဝဲၤကျိၤခိၣ် ပာ်ဖျါဝဲန့ၣ်မ့ၢ်ဝဲဒၣ် ပှၤလၢအမၤတၢ်လၢသုးကီၣ်ကးအဂီၢ်တဖၣ်တယံာ်ဘၣ်န့ၣ် လၢ KNU အတၢ်မၤအဃိ ကဘၣ်ကွၢ်ဆၢၣ်မဲာ်ဒီးတၢ်လီၤစုလီၤပလ့ၤလီၤအဃိ ဒ်သိးကဟဲက့ၤပာ်ဖှိၣ်မၤသကိးက့ၤတၢ်ဒီးကမျၢၢ်ထံဖိကီၢ်ဖိတဖၣ်အဂီၢ် ပဒိၣ်တီနံ စံးကတိၤဟ့ၣ်ပလီၢ်ဝဲဒၣ်န့ၣ်လီၤ. တနံၤအံၤလၢ KNU လီၢ်ခၢၣ်သး တၢ်ဘိးဘၣ်ရၤလီၤတၢ်ကစီၣ် အတၢ်ဂီၤမူအပူၤ ပဒိၣ်တီနံ စံးကတိၤဒီးဟ့ၣ်ပလီၢ်ဝဲ ဒ်တၢ်ဂ့ၢ်လၢအဖီခိၣ်အသိးန့ၣ်လီၤ. ပှၤတဂၤလၢ်လၢ်လၢအမၤတၢ်လၢသုးကီၣ်ကးအစုတီၤဖီလာ်တဖၣ် တယံာ်တမီၣ်ဘၣ်အဆၢကတီၢ်န့ၣ် ကဘၣ်သဂၢၢ်ဝဲဒီးတၢ်လီၤစုလီၤပလ့ၤ တၢ်လီၤမၢ်တဖၣ်ခီဖျိ ပတၢ်ဟူးတၢ်ဂဲၤအဃိန့ၣ်လီၤ. ပနီၢ်ကစၢ်ဒၣ် ပဝဲပတအဲၣ်ဒိးထံၣ်ပဒီပုၢ်ဝဲၢ်ကဒဲကဒဲ ပကမျၢၢ်ထံဖိကီၢ်ဖိကဒဲကဒဲ ကဘၣ်ကွၢ်ဆၢၣ်မဲာ်တၢ်ဒ်သိးအံၤတဖၣ်ဘၣ်. လၢတၢ်န့ၣ်အဃိ တချုးလၢ တၢ်ဆၢကတီၢ်စဲၤခံဒံးဘၣ်န့ၣ် ပဆၢလၢ ပှၤလၢအမၤဒံးတၢ်လၢသုးကီၣ်ကးအဂီၢ်တဖၣ် ကပာ်လီၤတၢ်ဆၢတဲာ်လၢအဘၣ်ဒီး ကဟဲက့ၤပာ်ဖှိၣ်မၤသကိးက့ၤတၢ်ဒီးပှၤအဂီၢ် ပဃ့ကညးဘၣ်သုအဂ့ၢ် ပဒိၣ်စီၤတီနံ ဟ့ၣ်ပလီၢ်ဒုးသ့ၣ်ညါဝဲဒၣ်န့ၣ်လီၤ. ကီၢ်ခါသုးကီၣ်ကးအတၢ်အိၣ်သးအခဲအံၤ အိၣ်တတုၤလီၤတတီၤလီၤလၢၤဘၣ်ဒီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်လီၤပှီၢ်ဟးဂီၤလၢတၢ်ကူးကပၤဒဲးအဂ့ၢ် အဝဲစံးဝဲဒၣ်န့ၣ်လီၤ. သုးကီၣ်ကးအတၢ်အိၣ်သးလၢကတီၢ်အခဲအံၤနီၢ်နီၢ်န့ၣ် မ့ၢ်လၢဘၣ်ကွၢ်ဆၢၣ်မဲာ်ဝဲဒီး တၢ်ကီတၢ်ခဲအကပၤကပၤအဃိ ကဆၢထၢၣ်ဒီးဆၢထၢၣ်တတုၤလီၤ, ကဆ့ၣ်နီၤဒီးဆ့ၣ်နီၤတတုၤလီၤလၢၤဘၣ်. အတၢ်အိၣ်အသးတဖၣ်လီၤပှီၢ်ဟးဂီၤ ကနိးကရဲးလၢာ်လံအဃိ တယံာ်ဘၣ်န့ၣ် ကဃုကျဲလၢအတၢ်ထူၣ်ဖျဲးအဂီၢ်လီၤ. သုးမီၤစိရိၤအသုးတဖုအံၤ ဒ်အမၤညီနုၢ်တ့ၢ်ဝဲလၢညါအသိး ကဂဲၤဝဲထံရူၢ်ကီၢ်သဲးတဖၣ်ဝံၤ ကဃုကျဲလၢအနီၢ်ကစၢ်အတၢ်ပူၤဖျဲးအဂီၢ်န့ၣ်လီၤ. မ့ၢ်မၤဝဲဒ်အံၤသၢဖျၢၣ်အဆၢကတီၢ် လၢကမျၢၢ်ထံဖိကီၢ်ဖိတကပၤတခီ သုတသူၣ်ဒံဝံၤသးဒံဝံၤတဂ့ၤဒီး ကစဲးမၤဒံးဝဲတၢ်ပၢၢ်ဆၢအတၢ်ဒုးတုၤလၢ သုးမီၤစိရိၤတဖုအံၤ လီၤပှီၢ်ဟးဂီၤကွံာ်ဝဲတစုအဂ့ၢ် ပဒိၣ်စီၤတီနံ ကတိၤဒုးသ့ၣ်ညါဝဲဒၣ်န့ၣ်လီၤ. လၢဆၢကတီၢ်တယံာ်တမီၢ်လၢၤဘၣ်အပူၤန့ၣ် နွေဦးတော်လှန်ရေးဒီး ကလုာ်ဒူၣ်ပာ်ဖှိၣ်လီပီဖးဒိၣ်တဖၣ် ကလဲၤဒိတီၢ်ဝဲသုးမီၤစိရိၤတဖုအံၤလီၤအဂ့ၢ် အဝဲစံးဝဲဒၣ်န့ၣ်လီၤ. ပဝဲကလုာ်ဒူၣ်တၢ်ပၢၢ်ဆၢကရူၢ်တဖၣ် ပပၢၢ်ဆၢဒီးဃ့ထီၣ်ဝဲ democracy အခွဲးအယာ် ကလုာ်တၢ်ထဲသိးတုၤသိးဒီး နီၢ်ကစၢ်တၢ်ပာ်လီၤသးအခွဲးအယာ် ထီဘိတဘိယူၢ်ဃီ တရၢၢ်ဃီန့ၣ်လီၤ. လီၤဆီဒၣ်တၢ်ဖဲ 2021 နံၣ် သုးမီၤစိရိၤဟံးန့ၢ်ဆူၣ် ထံလီၢ်ကီၢ်ပူၤတၢ်စိတၢ်ကမီၤဝံၤအလီၢ်ခံန့ၣ် ဖဲပကလုာ်ဒူၣ်အတၢ်ပၢၢ်ဆၢဒီး နွေဦးတၢ်ပၢၢ်ဆၢပာ်ဖှိၣ်ထီၣ်အသးဝံၤန့ၣ် ပတၢ်ပၢၢ်ဆၢအသဟီၣ်တဖၣ် လဲၤဒိဘၣ်သလၣ်ဝဲသုးကီၣ်ကးဆူၣ်ဆူၣ်ကလဲာ် ကိးမုၢ်နံၤဒဲးန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. လၢဆၢကတီၢ်တယံာ်လၢၤဘၣ်အပူၤဒီး ခါလၢကဟဲတဖၣ်အပူၤန့ၣ် ပတၢ်ပၢၢ်ဆၢအလီပီလၢအသဟီၣ်ဆူၣ်တဖၣ်အံၤ ကလဲၤဒိဘၣ်သလၣ်အါထီၣ်ဝဲဒၣ် သုးကီၣ်ကးအသုးတဖၣ် တဖျၢၣ်ဝံၤတဖျၢၣ်အဂ့ၢ် ပဒိၣ်စီၤတီနံ စံးဝဲဒၣ်န့ၣ်လီၤ. တနံၤညါဒုးလၢခ့သံတၢ်ကစီၣ်ဒုးန့ၣ် ပာ်ဖျါဝဲဒၣ် တၢ်ကစီၣ်ဒုးကအိၣ်ဝဲဒၣ်အပှဲၤအံၤလီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်အပူၤကိး.